အဝဲဖုဖုထံမူခံဟဲဒီးလံနၤ, အဝဲဖုဖုထံမူခံကတဲလီၤဒီး ဖုဖုထံမူခံအရာဇဝင်တစဲးတမှဲနီၤ, လၢဟါကဒီးတနံၤဝဲန့ၣ် ဖုဖုထံမူခံစံးဘျုးဘၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါ လၢအဝဲ ဖုဖုထံမူခံကတဲလီၤ ဖုဖုထံမူခံအတၢ်လဲၤခီဖျိတစဲးတမှဲ လၢနီၢ်ဆံးခါနီၤ, ဖဲဖုဖုထံမူခံ အနီၢ်ဆံးဆံးဖိအခါန့ၣ် ကအိၣ်ဖဲ 6 နံၣ်ဧါ 7 နံၣ်ဧါန့ၣ်လီၤ. အဝဲန့ၣ်န့ၣ် တဘျီန့ၣ် အဝဲန့ၣ် ယပၢ်န့ၣ် ဖုဖုထံမူခံအပၢ်လဲၤလၢ စီၤထၣ် အဝဲန့ၣ် တၢ်လီၢ်လၢပဖိသၣ်အခါန့ၣ် အဝဲန့ၣ် ပှၤလဲၤဝံအီၤဒီး ပှၤလဲၤဝံအီၤဒီးလၢစီၤထၣ် အဝဲ စီၤထၣ်န့ၣ်လၢ ယိၤကီၢ် ဒီးပှၤကညီကီၢ် အဝဲန့ၣ်လၢဝၤခီဃိးကျိဝၤတဖၣ်န့ၣ် အဝဲကဲဝဲ အဝဲယိၤကီၢ်လၢစီၤထၣ်လၢ ထံဝၤလၢပှၤကညီကီၢ်တဖၣ်န့ၣ် အဝဲန့ၣ် ပှၤကညီဆါအီၣ်တၢ် ပဖိသၣ်အခါန့ၣ် ပှၤကညီဆါအီၣ်တၢ်ဒီဒူၣ် ဒီးဖဲန့ၣ်အခါန့ၣ် ပတသ့ၣ်ညါတၢ်ဂ့ၤဂ့ၤဒံးဘၣ်နီၤ, ဒီး အဝဲန့ၣ်ယပၢ်န့ၣ် လဲၤလၢစီၤထၣ်, ယပၢ်လဲၤဝံအီၣ်တၢ် လဲၤဝံအီၣ်အံသၣ် မ့ၢ်လဲၤဝံအီၣ်တၢ် အံသၣ်ညၣ်အုၣ်အမျိုးမျိုးလီၤ. ယတသ့ၣ်ညါဒံးတၢ်ဒိၣ်ဒိၣ်ဘၣ်. ဒီးအိၣ်လၢလီၢ်ခံဒီးအဝဲ ပယီၤန့ၣ် ဟဲဖီၣ်န့ၢ်ပှၤ ဟဲဖီၣ်န့ၢ်ပှၤ ဒီဒၢးဒီဟံၣ်, ခီပညီပစံးဘျုးအီၤမး ပစံးဘျုးအီၤ, အဝဲပလဲၤအိၣ်ဖဲ ညၣ်ဖးဒ့ထၣ်အဆၢခိၣ်အဝဲ ပှၤကိးဝဲဒၣ် တၢ်လီၢ်တကဝီၤန့ၣ်, ခီပညီ ပဃ့ၢ်အိၣ်သဒၢပသးဖဲန့ၣ်, ပဃ့ၢ်အိၣ်သဒၢသးဆိကမိၣ် ပှၤတဒိၣ်ဖျိထီၣ်ဒီးကျိဒီးဝၣ်ဒီဒူၣ်ဒီထၢ, အဝဲ ဆိကမိၣ်ပှၤသုးဖိဒိၣ်ဟဲဖျိထီၣ်ဒီးကျိဒီးဝၣ်ဘျီဟဲဘျီဒီး အဝဲ မၢပဆ့ၣ်နီၤ မၢပမိၢ်ပၢ်န့ၣ် မၢပမိၢ်န့ၣ်ဆ့ၣ်နီၤဖဲန့ၣ် အဝဲန့ၣ် ဒီးပှၤ ဒ်သိးပဖါတံၢ်ပှၤသူၣ်က့သးပှၢ်တဆၢန့ၣ် အဝဲ မၢဝဲဒၣ် အတၢ်လဲၤပိာ်အခံမး, အဝဲန့ၣ် ပယီၤ ဖဲန့ၣ်အခါန့ၣ် ပဖိသၣ်အခါန့ၣ် အဝဲန့ၣ် ပယီၤတဖှဲးန့ၣ် အဝဲန့ၣ် အသုးခိၣ်လၢပှၤကညီမး အသုးခိၣ်ဝဲန့ၣ် အကိးဝဲဒၣ် အမံၤလၢဖးရီလံာ်, အဝဲန့ၣ်အသုးခိၣ်န့ၣ် အိၣ်လီၤဖဲ တဒါဒၢလီၤ. ဘၣ်ဆၣ်န့ၣ် အဝဲလဲၤအိၣ်လၢတီအူ, လဲၤအိၣ်လၢဝ့ၢ်ပူၤဘျီန့ၣ် အဝဲကဲပယီၤအသုးဘျီဒီးကဲပယီၤအသုးခိၣ် ဘျီန့ၣ် ဖဲန့ၣ်အခါန့ၣ် အဝဲဖီၣ်န့ၢ်ပှၤ ဟဲဖီၣ်န့ၢ်ပှၤဘျီဒီး အထိၣ်ဝဲဒၣ် ယဖါတံၢ် ပှၤကိးလၢ ယဖါတံၢ်ယၤလံာ်ပၢ်တဂၤ ထိၣ်ဝဲဒၣ်ဒီးကျိ တဲဒၣ် လဲၤပိာ်သးခံ လဲၤပိာ်သးခံတဲဝဲ ဘျီဒီး ယဖါတံၢ်ဂၤန့ၣ် အဝဲပုၢ်ဝဲဒၣ် ယသ့ၣ်ညါ ယၤန့ၣ် ယသ့ၣ်ညါဒၣ်ထၢမး ယဖိသၣ်နၤန့ၣ် အဝဲ ဘျီဒီး ယဖါတံၢ်ဂၤန့ၣ် ပုၢ်အဖိ အဖိမုၣ်တဂၤ အဖိမုၣ်တဂၤန့ၣ် အတၢ်နီၢ်ဆံးဒံးဖဲန့ၣ် ပုၢ်ဝဲအတၢ်ဟီၣ်ကိးဖးပသ့ ခီပညီ ပယီၤ ဖ့ၣ်ပသ့ဝဲဒၣ် အဝဲအဖံဘၣ်ခိၣ် ဆ့ကၤလၢအဖံဘၣ်ခိၣ် ပယီၤဖီလီၤဝဲအဖံဘၣ်ခိၣ် ပယီၤယူဝဲ ဒီး ဘျီဒီးယမိၢ် ဒီးယမုၢ်ဂၤ တဂၤဃီလၢ ပယီၤဖီလီၤအဝၤအဖံဘၣ်ခိၣ် ပယီၤကွဲအဝၤမး ပယီၤတဲဒၣ် လဲၤပိာ်သးခံ လၢအဝဲန့ၣ် တၢ်လူၢ်တၢ်စိလၢန့ၣ် ဘျီဒီး အဝဲဟီၣ် ယမုၢ်ဂၤ ဒီးယမိၢ် ဒီးယမုၢ်ဂၤလၢအဂၤတဂၤ အဝဲသ့ၣ်ဟီၣ် ယတဲအီၤ ယကွၢ်ယမိၢ်မဲာ်ဒီး တၢ်ပတသ့ၣ်ညါဒၣ် ယတဲအီၤဒီးပှၤသုးဖိဟဲအိၣ်ဒီးနၤတၢ်မုာ်ဒီးဟီဒီး ပှၤသုးဖိဟဲအိၣ်ဒီးနၤ နဲနဟီၣ်ဂ့ၤမိၢ် တၢ်န့ၣ်ပတသ့ၣ်ညါဒၣ်ဒီးဖးနးညါ ဘျီဒီး တဲ နပှၤသုးဖိဖဲလဲၣ် တၢ်ဝဲပယီၤဖီၣ်န့ၢ်ပှၤ ဖိခွါ တဲဝဲဒၣ်, ယတဲအီၤ ကန့ၣ်ဟါ ဘျီဒီး ယကွၢ်ယူၢ်ယဖါတံၢ်, ယူၢ်ယဖါတံၢ်ရူၤရူၤလီၤ. အဝဲ ဘျီဒီးကွဲဝဲဒၣ်, တဲသးတမၤသံအီၤဘၣ်ဒီး, ဘျီဒီး ယဖါတံၢ်တၢ် လၢညါဃီဒီးတၢ်ပှၤန့ၣ် အမၤယဲၢ်ဝဲဒီး အဝဲ ဘျီဒီး ပာ်လီၤယၤဖိ, ပာ်လီၤယၤဖိဘျီဒီး လၢတဂီၤပှၤ ဖိဟီၣ်ကိးဖှါ ပှၤဖိတဂၤ အဖိမုၣ်တဂၤန့ၣ် တၢ် ဖီပသံး အဝဲပယီၤအမဲာ်သၣ်, ကွၢ်ပသံးပယီၤအမဲာ်သၣ်ဒီးအစုမဲာ်, ပယီၤတခံအခိၣ်ပၤပၤ, ဘျီသးကခးဝဲဒၣ်ထိးဝဲဒၣ်ဒီးကျိ, ဘျီဒီးအသုးခိၣ်လၢ ဖးရီလံာ် ခဲန့ၣ် အသုးခိၣ်ဃါအီၤ, တၢ်တဲ တၢ်သုးခိၣ်လၢပှၤကညီ အတၢ်ဃါအီၤတဲ မၤရ့ မၤရ့ တဲ မလီၤန့ၣ် မလီၤန့ၣ်, တၢ်ခဲန့ၣ်ဒၣ် ပတဲပယီၤတဘၣ်ဒံးဘၣ်, အဝဲ ပဖိသၣ် ဘျီဒီး အဝဲ ကွဲယဖါတံၢ်န့ၣ်, ယပၢ်အီၤဒီး အဝဲ တၢ်န့ၣ် ပတသ့ၣ်ညါလၢအဟဲက့ၤဒံးဘၣ်မး, ဒီးဖဲန့ၣ်အခါ အဝဲ ယပၢ်အီၤဒီးဟဲက့ၤတဘူးလၢၤ ပယီၤဖီၣ်န့ၢ်အဖိလံၤအဖိမါဘျီ, အဝဲဟဲက့ၤ ကွၢ်စူၣ်ဒီးလၢ ဝးမိၢ်ခိၣ် လၢကွံအကပၤန့ၣ် တဲသးကသးပူၤလီၤကယီကယီလီၤဒီး သးမၤဟူးသးသးတဘူးလၢၤ သးသီၣ် သးကွၢ်ကၠိန့ၣ် ပယီၤဖီၣ်န့ၢ်ပှၤညီဘျီ သးချိးသွံလီၤသးသးဖဲန့ၣ်, သးအိၣ်ပသံဖဲန့ၣ်, ပှၤသးဘၣ်ယိၣ်ထံလီၤသးကကူာ်သးကဆဲး, သးဘၣ်ပံးပသံသးထးခိၣ်ဖဲန့ၣ်, ဘျီဒီး အိၣ်တတီၤဖိန့ၣ် အဝဲ ကွဲယဖါတံၢ်, ခဲန့ၣ်ကွဲဒီး သရၣ်သိၣ်လိဒီး အဝဲန့ၣ် သရၣ်သိၣ်လိဒီး သရၣ်မူရၤပၢၢ်တဂၤ, ဒီးကွဲဝဲဒၣ်ဒီး အဝဲ ယဖါတံၢ်ယၤလံၤပၢၢ်တဂၤ, ကွဲထီၣ်ဝဲဒၣ်လၢ အဝဲတၢၢ်ကွဲၤကၠိ လၢတၢၢ်ကွဲၤခံ အတၢ်ကၠိခိၣ် ဝဲကိးတၢၢ်ကွဲၤကၠိဒၣ်ဝဲ, အန့ၣ်ဘျီဒီး ယဖါတံၢ် တဲဒၣ် အတၢ်လဲၤထီၣ်လၢတၢၢ်ကွဲၤကၠိဘျီဒီး အတၢ်ကၢဃာ်သး, အတၢ်ကၢဃာ်ပသံသး, တၢ်ယဖါတံၢ်ခဲန့ၣ်ခါဒၣ်မၤ, အဝဲ အတၢ်ကၢဃာ်သးလၢ အဝဲထၢၣ်ပျံၤ, ထၢၣ်ပျံၤ ထၢၣ်တၢ်ကံးညာ်ထၢၣ်ပျံၤ တဒၣ်မၤလံကလး, ယဖါတံၢ်ဂဲၤပျုၢ်တပျုၢ် ထိပသံထၢၣ်ပျံၤ အ့ၣ်ဖီထၢၣ်ပျံၤ ထိပသံထၢၣ်ပျံၤန့ၣ် ခီပညီ အခးလိာ်သးဒီးပှၤကညီအခးန့ၣ် ခးပသံပှၤကညီခးပသံ သရီရီန့ၣ်, ဖဲန့ၣ်ခါယဖါတံၢ် အဝဲ ယဖါတံၢ် ဂဲၤပျုၢ်သပှၢ်တၢၢ်န့ၣ် ဒ်နၤ ထၢၣ်ပျံၤန့ၣ် ထိပသံဝဲဖဲန့ၣ် တပျုၢ်ပသဲထီၣ်တဲာ်ထုး ယဖါတံၢ် ဟဲက့ၤစံၣ်ဖျိသိဝါသုဘၣ်န့ၣ် ဟဲက့ၤဃုဂၤအဖိမါကလိကဘၣ် န့ၣ်ဘျီဒီးပှၤစံၣ်ဂၤလၢတၢ်လီၢ်ဂၤတတီၤ, ဘျီဒီး ယပၢ်န့ၣ်တစိၢ်ဖိန့ၣ် အဝဲဟဲက့ၤလၢယအိၣ်လီၤမး, အဝဲဟဲက့ၤတဲသးဟဲက့ၤ ကသးပူၤပသံ ကနံၣ်ကနံၣ်ဖဲ သးကွၢ်ကၠိပယီၤဖီၣ် သးဖိသးမါ သးဖိသးလံၤလီၤ. ဘျီဒီး အဝဲတစိၢ်ဖိအဝဲဟဲက့ၤ န့ၣ်ဘျီဒီး ပုၢ်ထီၣ် ပှၤဒီး အဝဲန့ၣ်ဝံထီၣ်တၢ်ဝံတၢ်ယိာ်ဘျီဒီး လဲၤဂၤလၢတၢ်လီၢ်ဂၤတလိၣ် လဲၤစံၣ်ဂၤလၢတၢ်လီၢ်ဂၤတလိၣ်, တၢ်ခဲန့ၣ်ဖီၣ်န့ၢ်ပှၤကညီဒီဒူၣ်လီၤ. ဘျီဒီး သရၣ်မူရၤပၢၢ်ခဲန့ၣ် ဂၤနၤန့ၣ် အဝဲ ဖီၣ်ဝဲ ဘျီဒီးအတၢ်စံၣ်ဖျိန့ၣ်က့ၤ ခီပညီလၢအမဲာ်တဒၢအခါဒီး တဲသးစံၣ်ဖျိ သးစံၣ်ပသံသးခိၣ်ထဲနၤထဲ ဟဲက့ၤလီၤလၢတၢ်ပာ်လိ ခီပညီသးရံၣ်ပသံခံဝီသၢဝီ ဖဲဝဲခးအီၤအခါဒီး အတၢ် ခီပညီအတၢ်သးကမၤသံသး အထိခိၣ် ဒီးယဖါတံၢ်န့ၣ် အတၢ်သးမၤသံသးအံၤ ဘၣ်ဆၣ်န့ၣ်မၤတချုးလၢၤ တၢ်ဘၣ်မနုၤအဃိလဲၣ်, ပှၤကညီခးပံၤခးပုၢ်အီၤဖဲန့ၣ်, ဒီး မၤသံဂ့ၤ, ပှၤခံဂၤန့ၣ် မၤသံဝဲတချုးလၢၤ, န့ၣ်ဘျီဒီး အဝဲပမိၢ်ပၢ်စံၣ်ဒီး စံၣ်ကဲပှၤလၢတၢ်လီၤဂာ်တလိၤ, အဝဲန့ၣ်ဘျီဒီး ပပူၤဒီဟံၣ်ဒီဃီဖဲန့ၣ်, အဝဲတသံဂီၤနီတဂၤ ဟဲလၢကစၢ်ဘျုးဖှိၣ်အဃိ, ဒီးဖဲန့ၣ်အခါန့ၣ်န့ၣ် အဝဲပဃ့ၢ်လီၤသဒၢလၢတၢ်လီၢ်အဂၤတလိၤဘျီန့ၣ်, ပနၢ်ဟူဂ့ၤ အဝဲသ့ၣ်န့ၣ်က့ၤ, က့ၤဘျီန့ၣ် ပှၤခးပသ့အီၤသံတကၢ်ဘၣ်, ပယီၤတဒူၣ်န့ၣ် သံပသံကိးအဂၤ20ဘျဲၣ်, ပှၤသုးဖိခးတပျုာ်အီၤ ဒီးဖဲန့ၣ်တတီၤ, အန့ၣ်ဖုဖုကတဲပျးဒီးဖုဖုအဂ့ၢ်, အဝဲန့ၣ်န့ၣ် လၢဘၣ်ဃးလၢ တၢ်လီၤပျံၤလီၤဖုး, အဝဲန့ၣ် တၢ်လၢလူၤသီခိၣ်ထံမူခံန့ၣ်, အဝဲန့ၣ် ပဝဲပအိၣ်လၢထံမူခံ, တၢ် ထံမူခံ ဖိသၣ်ခါန့ၣ် အဝဲ ပအိၣ်ဖျဲၣ်တယံာ်ဘၣ်ဒီး ပှၤပုၢ်လီၤပှၤလၢ ပနၢ်ပၢၢ်ခိၣ်လီၤ. ပလဲၤဒိၣ်ထီၣ်လၢ ပနၢ်ပၢၢ်ခိၣ် လၢပှၤထံပှၤကီၢ်လီၤ. အဝဲပတသ့ၣ်ညါက့ၤဆၢ ထံမူခံပတသ့ၣ်ညါန့ၣ် တၢ်လီၤမၤသးဒ်လဲၣ်ဒ်လဲၣ် ပတယာ်တဘၣ် ခီပညီန့ၣ် တၢ်လၢထံမူခံအတၢ်လီၢ်န့ၣ် ခီပညီလူၤသီကီၢ်ဆၣ်မး တၢ်ဝဲန့ၣ် လူၤသီခိၣ်ထံမူခံ လူၤသီခိၣ်ထံဘီခံ ခီပညီကးလိာ်လီၤသး တၢ်လူၤတၢ်ကၠိ တၢ်လူၤတၢ်တြီၤန့ၣ်မုာ်မး အဝဲ ခီပညီတၢ်လူၤခိၣ်န့ၣ် ပရုလၢ အဝဲထံမူခံအဒီန့ၣ် အဝဲပမိၢ်ပၢ်တဲပျးပှၤ အဝဲန့ၣ် လၢယနီၢ်ဖိသၣ်ခါန့ၣ် အဝဲန့ၣ် တၢ်လၢပှၤထံမူခံတဒူၣ်အံၤ အဝဲ ခီပညီ အတကွဲးအီၤကလါဘၣ်မး အဝဲသ့ၣ် တကွဲးအီၤကလါလၢ ပှၤကိးပှၤအီၣ်လါခူၣ်ခါန့ၣ် တကွဲးအီၤကလါဘၣ် လၢ လါခူၣ်က့ၤစုန့ၣ် အဝဲန့ၣ် ပှၤကံၢ်ပှၤစု မ့မ့ၢ်လၢ ပှၤတၢ်ဘီခိၣ်ဒၢ ပှၤလၢအဂုၤအဂၤဆၢန့ၣ် အဝဲ က့ၤအီၤစု လါခူၣ်က့ၤစု မၤလါခူၣ်က့ၤစုတနံၣ်တဘျီမး ဖဲလၢလါခူၣ်အဆၢကတီၢ်န့ၣ် အဝဲသ့ၣ် မၤဝဲဒၣ်လါခူၣ်က့ၤစုမး ဒီးဖဲန့ၣ် န့ၣ် တဲဒၣ်လၢ ပှၤလူၤသီခိၣ် ဒီးအဝဲန့ၣ် ပှၤထံဘီခံ ပှၤလူၤသီခိၣ် ပှၤထံမူခံ ပှၤလူၤသီခိၣ် ပှၤဆၢန့ၣ် အဝဲန့ၣ်လူၤသီခိၣ်အတၢ်လီၢ်ဟီၣ်ကဝီၤန့ၣ် အဝဲသ့ၣ် တက့ၢ်အီၤစု ကွဲးအီၤကလါလၢအဝဲန့ၣ်လါခူၣ်ဘၣ်မး လၢညါဃီန့ၣ် အမၤဝဲတဘျီမး အတၢ်မၤဝဲတဘျီန့ၣ် ခီပညီလၢလူၤသီခိၣ် အသ့ၣ်အတြၢ်ပူၤန့ၣ် တၢ်ဖးဒိၣ်တဒုန့ၣ် အတၢ်ဟဲလံၣ်လီၤပသ့အပျ့ၤနီၣ်ယၤလၤဂီၤ ဖးဒိၣ်တဘ့ၣ် အတၢ်ကလုၢ်သီၣ်ဒီး အဝဲန့ၣ် လူၤသီခိၣ်ဖီဒ့ခိၣ်အံၤ သုတအီၣ်လါခူၣ်တဂ့ၤဒီး သုတကွဲးအီၤသု ဝံၤသုကလၤလၢလါခူၣ်က့ၤစုတဂ့ၤ သုမ့ၢ်ကွဲးအီၤသုကလၤလၢလါခူၣ်က့ၤစုအခါန့ၣ် အဝဲန့ၣ်သးကအီၣ်ဂ့ၤသု ဒူဒီသဝီကိးသဝီဒဲးလီၤ ကယဲၢ်မ့ၢ်ပှၤလူၤသီခိၣ်ဖဲန့ၣ် အဝဲ မ့ၢ်ကွဲးအီၤကလၤလၢ အဝဲ ကွဲးအီၤကလၤတဂၤတဂၤ ကွဲးအီၤတမ့ၢ်လၢလါခူၣ်ဘၣ်န့ၣ် အဝဲန့ၣ်တလိၣ်တၢ်နီတမံၤဘၣ်. မ့မ့ၢ်လၢနကွဲးအီၤလီၤတဒၢးတဒၢးခါန့ၣ် တဘၣ်နီတမံၤဘၣ်. မ့ၢ်ကွဲးလၢသုအီၣ်လါခူၣ်တခါန့ၣ် သးကအီၣ်ဂ့ၤသုခဲလၢာ်လီၤ. န့ၣ်ဘျီန့ၣ် ပှၤလူၤသီခိၣ်ဖီဒ့ခိၣ်သ့ၣ် အဝဲသ့ၣ်တအီၣ်လါခူၣ်နီတဂၤလၢၤဘၣ်. အဝဲန့ၣ် ယၤစူဝ့ၤတခါန့ၣ် လၢ ပဖံးပဖုအစိခါန့ၣ် အဝဲန့ၣ်ပှၤကအီၣ်လါခူၣ်တဘျီန့ၣ် အဝဲ တၢ်မၤထီၣ်သးလၢ တၢ်ဟဲလံၣ်လီၤအပျ့ၤလၢ သ့ၣ်တြၢ်ပူၤလၢလူၤသီခိၣ် သ့ၣ်တြၢ်ပူၤ တၢ်ဖးဒိၣ်တဒုန့ၣ် လံၣ်လီၤအပျ့ၤ ဘိးကတုၤလီၤလၢဟီၣ်ခိၣ်လိၤ လၢသ့ၣ်ပှၢ်ကၠိဒီး ဘိးကတုၤလီၤလၢဟီၣ်ခိၣ်လိၤ တၢ်လီၤပျံၤလီၤဖုးလီၤ တဲဝဲ. အဃိသတးန့ၣ် တၢ်လီၤပျံၤလီၤဖုး ဒ်န့ၣ်ဟါန့ၣ်လၢ ဟီၣ်ခိၣ်ချၢန့ၣ် ပှၤဟီၣ်ခိၣ်ဖိတထံၣ်ဘၣ်ကြီဘၣ်, ပှၤဟီၣ်ခိၣ်ဖိထံၣ်ဘၣ်န့ၣ် အအိၣ်သ့ၣ်လၢလီၢ်ခံလီၤန့ၣ် အီၣ်ဒုၣ်အီၣ်ထူဝဲ ဝဲတအီၣ်လၢခိၣ်နီတဂၤ ပဝဲသ့ၣ် ပှၤလူၤသီခိၣ်ထံမူခံထံဘီခံ အကယဲၢ်မ့ၢ်လၢပှၤလူၤသီခိၣ် အတၢ်လီၢ်ဝဲန့ၣ်န့ၣ် ပတအီၣ်လၢခိၣ်နီတဒူၣ်ဘၣ်. အဃိသတးန့ၣ် မ့ၢ်ဝဲဒၣ်တၢ်လီၤပျံၤလီၤဖုး လၢပှၤသူခိၣ်ဖိအတၢ်စူၢ်တၢ်နာ်အဂီၢ်တခါ ဒီး ဖုဖုအတၢ်လဲၤခီဖျိ ထံၣ်ဘၣ်တၢ်အမျိုးတဖၣ်မျိုး နၢ်ဟူဘၣ်တၢ်အမျိုးတဖၣ်မျိုး လၢဂၤဒီး ယမိၢ်တဲပၠးယၤ လၢ အဝဲန့ၣ်မံညီၤလ့အိၣ်တခါ, တဲမံညီၤလ့ဟါန့ၣ် အဝဲ ကဲဝဲဒၣ် ပှၤမၤသံပသံဖုၣ်ခီၣ်လၢညါဒီး လၢဖုၣ်ခီၣ်အစိၤခါန့ၣ် ခီပညီပှၤမၤသံဖှိၣ်ဖုၣ်ခီၣ်ဖဲန့ၣ် တၢ်လီၢ်တခါန့ၣ် တၢ် အတဲဒၣ် အကဲဒၣ်လၢ ထံထီၣ်ပၢၢ်ဖဲန့ၣ်မး ထံထီၣ်ပၢၢ်ဖဲန့ၣ် ပှၤ တၢ်ပူၤဖးဒိၣ်တချုးဘၣ်တဲဝဲ, ဒီးပှၤကၢလီၤပသံဖုၣ်ခီၣ် ပှၤကၢဖှိၣ်ပသံဖုၣ်ခီၣ် တဲဖုၣ်ခီၣ်ဟဲသံလၢညါဟီဖဲန့ၣ် အဝဲ ဒီဒူၣ်ဒီထၢ တၢ် ယမိၢ်န့ၣ်အအိၣ်ဖျဲၣ် ဘၣ်တီတီဖုၣ်ခီၣ်ဟဲနုာ်လီၤလၢ အဝဲန့ၣ်ဂၤ ကီၢ်ပယီၤအခါန့ၣ်, အန့ၣ်ဖုၣ်ခီၣ်ဟဲနုာ်လီၤသီသီအခါန့ၣ် ယမိၢ်န့ၣ်အိၣ်ဖျဲၣ်, မ့ၢ်ယပၢ်တဂၤဒီး အဝဲအိၣ်ဖျဲၣ်လၢဖုၣ်ခီၣ်က့ၤပူၤ 4 နံၣ်, ဖုၣ်ခီၣ် withdraw က့ၤပူၤ 4 နံၣ်ဘျီမး အဝဲ ယပၢ်အိၣ်ဖျဲၣ် အဃိန့ၣ် ဖဲ တၢ်လီၢ်လၢအကိးဝဲဒၣ် မံညီၤလ့တခါန့ၣ် အဝဲန့ၣ် တဲဒၣ် သးမိၢ်သးပၢ်တဲပၠးသးမး အဝဲ ပှၤကၢလီၤပသံအီၤဖုၣ်ခီၣ်ဝဲန့ၣ်န့ၣ် ဒီဒူၣ်ဒီထၢ ပှၤကၢဖှိၣ်ပသံအီၤ တၢ်လၢတၢ်လဲၤ မၤသံပှၤညီန့ၣ် တၢ်မၤသံပှၤညီဒီဒူၣ်ဒီထၢဒီး ပှၤညီမၤသံအီၤဒီဒူၣ်ဒီထၢယံၤလီၤ. အတၢ်ဟဲထီၣ်လၢဒူသဝီန့ၣ် တၢ်မၤသံအီၤ ပှၤထိၣ်ပှၤဆီမၤသံအီၤပှၤ တၢ်ဖိတၢ်လံၤပိာ်ပနၢ်အိၣ် ဘျီဒီးတၢ်မၤသံဒီးပှၤညီ ဘျီဒီး အတၢ်တအီၣ်ဘၣ်လၢမ့ၢ်ပှၤညီခးခးခးအီၤ ဒီးကလီၤဝါခးခးအီၤ အတၢ်တအီၣ်ဘၣ်လၢမ့ၢ်ဘျီ အတၢ် ပှၤညီတီၢ်သံကလီၤလၢ ထိၣ်မဲာ်ဒး ပှၤကးထိၣ်အခံလၢထိၣ်ကလိၤ အမဲာ်ညါ ပှၤကးထံဃာ်ထိၣ်အခံ ပှၤထုးထီၣ်တဘ့ၣ်တဘ့ၣ် ပှၤဘါအီၤလၢ အဝၤခီဘၣ် ပှၤဆိၣ်လီၤ ထိၣ် ပှၤကိးထိၣ်မဲာ်ဒး ထိၣ်မဲာ်ကး အဝဲန့ၣ်န့ၣ် ပှၤပာ်သံလီၤလၢတၢ်တခါန့ၣ်ဒီး တၢ်တအီၣ်ဘၣ်လၢမ့ၢ်ဘျီ အတၢ်မၤတပ့ၢ်လၢအဝဲတီၢ်သံအီၤ လၢထိၣ်မဲာ်ဒးန့ၣ် အိၣ်တစှၤဘၣ် ပှၤပဲာ်ပသဲနါခိၣ်နါဒ့ သွံၣ်ထီၣ်ပှၤယွၤ ပှၤယူၤလီၤယွၤဖဲ ပှၤကိးမံညီၤလ့ အထံထီၣ်ပၢၢ် တၢ်ပူၤဖးဒိၣ်ဆိန့ၣ် ဒီဒူၣ်ဒီထၢတဲဝဲ ဒီးဖဲန့ၣ်အခါန့ၣ် ယ ဖဲဒ်ယမိၢ်ဒိၣ်ထီၣ်ဘျီန့ၣ် ယမိၢ်မုၢ်နီၢ်ဘျီန့ၣ်တဲဝဲ အတၢ်အတဃၣ်ကိးမးမးလီၤ. အတၢ်အတဃၣ်ကိးက့ၤ လၢဖုၣ်ခီၣ်ကျိာ် ခီမ့ၢ်မနုၤအကျိာ်တဲ အတၢ်ကိးက့ၤ အရံဒံ အရံဒံ အရ့စကးနီ အရံဒံ အရံဒံ အရ့စကးနီတဲဝဲ အတၢ် ပှၤညီနၤဒ်ပၢၢ် အတၢ်သီၣ်ရှဲရှဲလီၤတဲ တၢ်သီၣ်ဂ့ၤ အရံဒံ အရံဒံ အရ့စကးနီမ့ၢ်အခီပညီဂ့ၤ ယလဲၤမးယတိၢ်တဘၣ်ဒီး ဘျီဒီးပှၤညီပျံၤပသံဒၣ်လၢဖုၣ်ခီၣ်အတဃၣ်ကိး ပှၤညီစုပူၤ ဖုၣ်ခီၣ်သံဖဲန့ၣ်တဲဝဲဒၣ် အဃိသတးန့ၣ် ပနၢ်ဟူတၢ်န့ၣ် ပနၢ်ဟူတၢ်မျိုးတဖၣ်မျိုးက့ၤလီၤ. ဒီးလၢ ဖုဖုအတၢ်အိၣ်မူပူၤန့ၣ် ဖုဖုနၢ်ဟူဘၣ်တၢ်မျိုးမျိုးက့ၤလီၤ. အဝဲ ဒီးလၢဂၤဖုဖု ဟဲလီၤဂာ်ဒီးလၢ အဝဲ ပနၢ်ပၢၢ်ခိၣ်လၢဖုဖုဖိသၣ်ခါ တၢ်လၢပနၢ်ပၢၢ်ခိၣ်န့ၣ် အရာဇဝင်န့ၣ် အိၣ်ဝဲဒၣ်လီၤ. အဝဲန့ၣ်တဲဝဲဒၣ် လၢညါဃီန့ၣ် ဖံနီၢ် ဖံနီၢ်တဂၤန့ၣ် အဝဲ အအိၣ်လၢ အဝဲ ပနၢ်ပၢၢ်ခိၣ်ဟီၣ်ခိၣ်အပူၤဖဲန့ၣ် အဝဲန့ၣ် ဖံနီၢ်န့ၣ် အအိၣ်ဒီးပနၢ်ဒီဒူၣ်ဒီထၢ ပနၢ်န့ၣ်အိၣ်လၢအကထိကလးတဲဝဲ, ဒီးအကဆီန့ၣ်န့ၣ် အတၢ်အိၣ်လၢအကထိကလး အိၣ်ဒီးကဆီဝါတဲဝဲ, ဖံနီၢ်တဂၤန့ၣ်အိၣ်လၢဟီၣ်ခိၣ်ပူၤ, ဟီၣ်ခိၣ်ပူၤဖဲ ပှၤကိးအီကဘီ ဖိသၣ်ခါဘိၣ်ကၠိ ဖီခိၣ်ပျီ ဖီခိၣ် ပှၤကိးအီကဘီခါန့ၣ်, အန့ၣ်လၢညါန့ၣ် ဖဲန့ၣ်အခါန့ၣ် ဖံနီၢ်န့ၣ် အတၢ်ထုးထီၣ်ပှၤကညီလဲၤထံၣ်အီၤဒၣ် တဲဒၣ်သုလီၤကီဝဲဒၣ်ပနၢ်ဆံးရၤလဲၣ်တဲဝဲ, သးကထုးထီၣ်န့ၢ်သု အဝဲန့ၣ်တကထိတဲဝဲ, တၢ်ထုးထီၣ်ပာ်တ့ၢ်ဃီ ပနၢ်တကထိန့ၣ် ပနၢ်တကထိန့ၣ် အတၢ်အ့ၣ်ဆါပာ်တ့ၢ်ဃီ အတၢ်အ့ၣ်ဆါပနၢ်ပၢၢ်ခိၣ်ဒီဘ့ၣ် ဖီခိၣ်ပျီတုၤလီၤလၢမၤပဲာ်န့ၣ် ပနၢ်အ့ၣ်ဒီဘ့ၣ်ဝဲန့ၣ် တကထိတကးဘၣ်, မ့ၢ်ဒ်သိးတဲန့ၣ် တကလးညါ ထုးထီၣ်ပသ့ပနၢ်အိၣ်ဒီကလးညါ အ့ၣ်ဆါပသ့န့ၣ် ပနၢ်ပၢၢ်ခိၣ်ဒီဘ့ၣ်န့ၣ် ပနၢ်အ့ၣ်ဒီဘ့ၣ်ဝဲန့ၣ် အဝဲ ပနၢ်ဟူလၢပမိၢ်ပၢ်တဲပၠး ဖံနီၢ်တဂၤန့ၣ် ဘျီဒၣ်တၢ် ဒီးကဆီဝါဒၣ်တၢ်ထုးထီၣ်ကဆီဝါဒီဒူၣ် ဘျီ အတၢ်တဲဒၣ်အံၤ သးဟ့ၣ်အိၣ်သုလၢပနၢ်တဆၢအံၤ သးဟ့ၣ်အိၣ်လၢလၢလီၢ်လီၢ်လံ ဘျီဒုအဝဲန့ၣ် သးကဂုၤက့ၤလၢကဆီဝါတခါ ဖံနီၢ်န့ၣ် အတၢ်ဂုၤက့ၤကဆီဝါ အတၢ် ခီပညီအကွဲက့ၤဝဲဒၣ် ကိးက့ၤဝဲဒၣ် ဘျီဒု အတၢ်က့ၤလီၤဖဲ ပနၢ်ပၢၢ်ခိၣ်အဖီခိၣ် ပှၤကိးဒၣ်အီကဘီအကိးထံၣ်ခါန့ၣ် အပူၤဖဲန့ၣ်တဆူဒီး တၢ်ပူၤဖးဒိၣ်ဖဲန့ၣ် ဖံနီၢ်ဂုၤက့ၤကဆီဝါဘျီန့ၣ် ကဆီဝါက့ၤနုာ်ဖဲန့ၣ်ဒီဒူၣ်ဒီးကဆီသူကဆီဝါအီၤ အဝဲန့ၣ် ရာဇဝင်ဝဲန့ၣ်အိၣ်လီၤတဲာ် ဖဲမုၢ်ဆါတနံၤညါ ခီပညီပှၤကညီတသ့ၣ်ညါဝဲဒၣ် အဝဲ ပဝဲခီန့ၣ် ပနၢ်ဟူလၢပမိၢ်ပၢ်တဲပၠးပှၤ ဒီး တၢ်အိၣ်မူန့ၣ်တဆီဘၣ်တဆီ တဆီဘၣ်တဆီ လၢအလီၤပျံၤလီၤဖုးန့ၣ်အိၣ်က့ၤ အဝဲ ယဖိသၣ်ခါန့ၣ် အဝဲ ယဒိၣ်ထီၣ်စ့ၢ်ကီးလီၤမး အဝဲ ယလဲၤအိၣ်လၢယိၤကီၢ်, ယလဲၤအိၣ်လၢယိၤကီၢ်ဘျီ ယလဲၤမၤလိဝဲဒၣ်သီခါ, ယၤန့ၣ်ယမၤလိဒီးတဘျုးမံၤညါက့ၤ, ဘၣ်ဃးလၢ သိပ္ပံပညာရှင် ပယီၤဒီး အဝဲန့ၣ်ယမၤလိသီခါခံနံၣ်, ယလဲၤမၤလိခံနံၣ်တုၤလၢသၢနံၣ်ညါ, လၢအတိခိၣ်န့ၣ် ယလဲၤမၤလိဘၣ်လၢ အဝဲ ဖးဘၣ်ဟွဲတိ လၢယိၤကျါလၢအဝဲဖးဘၣ်ခိၣ် ဝဲကိးဖးဘၣ် ယိၤကိးဝဲဖးဘၣ်ဟွဲတိ န့ၣ် ယလဲၤမၤလိဘၣ်ဖဲန့ၣ် တနံၣ်ဘျီဒီး ယဟဲက့ၤမၤလိဘၣ်လၢ ဝါကၠီမီ ခါန့ၣ် အဝဲန့ၣ်ခံနံၣ် ဘိပှဲၤဒီးတနံၣ်အဘျဲၣ် ယမၤလိသီခါခါန့ၣ် ယဟးစံးတယါ, သီခါမၢယဟးစံးတယါ, ဟးစံးတယါတၢ်လီၢ် အဝဲလၢတၢ်ဆူးတၢ်ကြွးအလီၢ်န့ၣ်, တၢ်ဆူးတၢ်ကြွးအလီၢ်န့ၣ် တဲ နဘၣ်လဲၤစံးဒ်သိး ပှၤပူၤအခိၣ်ထိးတၢ်သွၣ်ခိၣ်, အဝဲဒီး နဘၣ်ဟးစံးဝဲဒၣ် အဝဲ သၢသီ, အဝဲတခါန့ၣ်သၢသီ တခါန့ၣ်သၢသီ, ခီပညီ နကဘၣ်မၤနၢၤကွံာ်ဝဲဒၣ်တၢ်အၢတၢ်သီ, မ့မ့ၢ်လၢ ပယီၤကျိာ်အီၤန့ၣ် တၢ်ပယီၤကျိာ်ဒီးယိၤကျိာ်ဒီး လီၤတဃ့လိာ်သး တၢ်လၢသီခါတၢ်ရူး, တၢ်သီခါန့ၣ်ဒီးအဝဲ ဟဲ အတိခိၣ်ဟဲဆိကတၢၢ်လၢအဝဲဒၣ် ပယီၤအအိၣ်မး, ဘျီပယီၤသိၣ်လိက့ၤဒၣ်ယိၤ, ယိၤန့ၣ် ခီပညီ အဒိန့ၢ်ဘၣ်ဝဲဒၣ် သီခါတၢ်ဘူၣ်တၢ်ဘါန့ၣ်လၢပယီၤအိၣ်လၢညါ အဝဲန့ၣ် ယလဲၤစံးတယၤမး လၢချၢၣ်ဖးဒိၣ်အခီၣ်ထံး, တၢ်ခါန့ၣ် ပှၤကညီလဲၤတကျိးဒီး ဖဲန့ၣ်တီၢ်သံဒီး ဖဲန့ၣ် အဝဲ ပှၤတီၢ်သံဒီးန့ၣ် ကဲဝဲဒၣ်ဒ်သိး ပှၤတဂၤန့ၣ် တၢ်မၤဆူၣ်မၤစိး အဝဲန့ၣ် ဘူးကသံ အဝဲန့ၣ်တၢ်အီၣ်ဝံကလၤန့ၣ် တၢ်လၢအအီၣ် တၢ်ဝံတၢ်ကလၤန့ၣ် ပှၤကိးလၢတၢ်မုၢ်ဃၢ်, တၢ်မုၢ်သူတၢ်မုၢ်ဃၢ်, ဒီးဖဲန့ၣ်အခါန့ၣ်န့ၣ် ပှၤကညီမၢယလဲၤစံးတယၤဖဲန့ၣ်, အဝဲန့ၣ် သီခါပှၤမၢဝဲယလဲၤစံးတယၤဖဲန့ၣ်မး, ယလဲၤစံးတယၤ, ယလဲၤစံးပသံသၢသီ, အဝဲ တၢ်န့ၣ်ပှၤလဲၤမၤဘူၣ်တဘူၣ်နီတဂၤ, ခီပညီ တဲ တၢ်ဖီၣ်ပှၤဝံပှၤကလၤမးမးလီၤ. အဝဲတၢ်လီၤတလိၤန့ၣ် လၢယိၤကီၢ် တၢ်လီၤတလိၤန့ၣ် တၢ်လီၤကဟုကညီၤခုၣ်ဒိၣ်ပှၤယိၤ, အဝဲထိၣ်ဖိလံၣ်ဖိရၤထုး, နဘၣ်လဲၤစံးလၢမုၢ်နၤခီမးမးလီၤ. အဝဲန့ၣ် ယလဲၤစံးတဂၤမး, လဲၤစံးတဂၤလီၤ. မုၢ်ဟါ ယရူးဒီးအီကၤသး အီကၤသးကၤယၤကၤဝံစံကၤမနီကၤန့ၣ် ပတုၤလၢအကတၢၢ်ဘျီန့ၣ် ယရူးထီၣ်ဝံၤဘျီန့ၣ် ယစံးတယၤန့ၣ် အဝဲန့ၣ် ယပ့ၤဒီးဖဲမျးသံတဖျၢၣ်တဖျၢၣ်, နပ့ၤဖဲမျးသံတဖျၢၣ်န့ၣ် နဘၣ်ရူး တၢ်ရူးတခါ, နပ့ၤတထံၣ်နဘၣ်ရူးတဖျၢၣ်ဖျၢၣ်မး, ဒ်သိးဒိနမ့ၢ် စံးလၢအဝဲန့ၣ် Buddhaṃ saraṇaṃ gacchāmi, Dhammaṃ saraṇaṃ gacchāmi, Saṅghaṃ saraṇaṃ gacchāmi, Dutiyampi Buddhaṃ saraṇaṃ gacchāmi, Dutiyampi Dhammaṃ saraṇaṃ gacchāmi, Dutiyampi Saṅghaṃ saraṇaṃ gacchāmi. အဝဲန့ၣ် ခီပညီနရူးတထံၣ်ထံၣ်န့ၣ် အဝဲန့ၣ်နဘၣ်ပ့ၤတထံၣ်ထံၣ်, နမ့ၢ်ရူးလၢ အဒိနမ့ၢ်စံးလၢ အတယက့ဒီး နဘၣ်ပ့ၤ, နမ့ၢ်စံးလၢအဝဲန့ၣ် သးဖိဒံသးဝံၣ်က့စး အထါဝံၣ်က့စး ရဝရက့စး ပ့ၤသးတၢ်သးနါမၤမံသံရၣ် သးမၤမံသးန့ၣ် အဝဲန့ၣ်နရူးတဖျၢၣ်ဒီး နဘၣ်ပ့ၤဖဲမျးသံတဖျၢၣ်ဖျၢၣ်, ပတုၤလၢ အဝဲန့ၣ်အဝီ 300, တၢ်လၢအဝီ 300 န့ၣ် အတယ မ့မ့ၢ်လၢနမၤလၢ Buddhaṃ saraṇaṃ gacchāmi ဟီဒီး အဝီ 300 ဟီဒီး ခီပညီနဟဲက့ၤဘၣ်ဆိလီၤ. နမ့ၢ်မၤလၢအတယက့ဒီး သးဘိဒံဒီး သးဘိဒံဒီးထီရၣ်, အဝဲ နမၤအဝီ 300 မုၢ်ဝါခွါလီၤ. တၢ်လၢ အဝဲန့ၣ်သးဘိဒံန့ၣ် သးဘိဒံန့ၣ် တၢ်လၢသးဘိဒံန့ၣ် အဝဲလၢပှၤဘါသီခါအတၢ်စူၢ်တၢ်နာ်န့ၣ် အဝဲတဲဒၣ်ခီပညီ နရူးပသံအီၤ နဘၣ်နလီၤအိၣ်လၢထီၣ်ပူၤဃိာ်ပူၤ, အဝဲန့ၣ် နရူးပသံအီၤ အဝီ 300 န့ၣ် အဝီ 300 န့ၣ် နထူးပဲာ်ဃီ အဝဲဒၣ် သိအခံပူၤန့ၣ် သိအိးထီၣ်သးခွးသုဘၣ်ဘၣ်န့ၣ် တၢ်လၢသးဘိဒံန့ၣ် ဆူရၤ တခါန့ၣ် နယတမၤဒိးနီတဘျီယံၤဘၣ် တခါန့ၣ် အဝဲ လၢညါဟီဒီး ပဟးစံးတယါန့ၣ် ပသူမၤမၤလီၤ. ဒီးသီခါပှၤဟီန့ၣ် မၢပသံအီၤ ယလဲၤစံးဂၤလၢတၢ်သွၣ်ခိၣ်ဒီး လဲၤစံးလၢတၢ်သွၣ်ခိၣ်န့ၣ် ဒါလီၤ အဝဲလီၢ်ကျဲလၢတၢ်သွၣ်ခိၣ် ပှၤပူၤခိၣ်ထိၣ် ဖဲ လဲၤစံးဖျိလၢသီလဲၤထၣ်အတၢ်လီၢ်ဟးတလံၣ် ကွၢ်မုၢ်ဒၢသ့ၣ်ဝါဒၢ အဝဲ ဝၣ်ကၠီမီ လၢမုၢ်ယူၢ်ခိၣ်ဒီ ယဟးစံးတယါတလံၣ်လၢညါန့ၣ် ယဘျီဒီး ယလဲၤစံးလၢပှၤပူၤဟီန့ၣ် သၢသီ ပှၤတဲဒၣ် ပှၤ တၢ်လ့ပစီ သီခါတဲဒၣ် တၢ်လ့ပစီမ့ၢ်ဟဲ ထဲလဲၣ်ထဲလဲၣ်ဘၣ်ဆၣ်န့ၣ် အဒိဂုၢ်မ့ၢ်ဟဲဘံနၤန့ၣ် ဂုၢ်ဖးဒိၣ်မ့ၢ်ဟဲဘံနၤန့ၣ် ပျဲဘံအီၤတခီတဲဝဲ ပျဲဘံအီၤ ပတဘၣ်ကၠီၣ်ထီၣ်နမဲာ်ဘၣ်. ပ့ၢ်ဖဲမျးသံန့ၣ် ပ့ၢ်ပတုၤလၢအဝဲ ဟဲဘံနၤ နမ့ၢ်အမ့ၢ် လီၤကဆှးအံၤဘျီန့ၣ် အဝဲန့ၣ် နဘၣ်သ့ၣ်ညါလၢနတယါအောင်လံ, တယါအောင်စံးဒီးန့ၣ် အဝဲ နန့ၢ်ဝဲဒၣ် အဝဲ ဖယါတယါ တၢ်စိတၢ်ကမီၤ လၢအအိၣ်ဒီးနၤ ခီပညီ တၢ်ဟ့ၣ်လီၤနၤတၢ်စိတၢ်ကမီၤခဲလၢာ်လံ, အဝဲတယါအောင်ပယီၤတ ဒီးဖဲန့ၣ်အခါန့ၣ် ယလဲၤစံး တယါလဲၤစံးပသု တၢ်ဟဲသီၣ်ဒုး တၢ်ဟဲသီၣ် ဒီးယဆိကမိၣ်တၢ်ယတပျံၤတၢ်, ယဆ့ၣ်နီၤလၢပှၤပူၤအဝံခိၣ် ပှၤပူၤခိၣ်ထိၣ် ပှၤပူၤတဆူန့ၣ် အဝဲ ခဲန့ၣ်အခါန့ၣ် ဘၣ်လၢ အဝဲ ပှၤမၤသံပှၤကညီ ပှၤမၤသံပှၤကညီ ပှၤလဲၤခူၣ်လီၤဝဲဖဲန့ၣ် အဝဲန့ၣ် ပှၤမၤသံပယီၤတၢ်မဲာ်ချံတဲဝဲ ပှၤလဲၤခူၣ်လီၤန့ၣ် ပှၤလဲၤခူၣ်လီၤလၢ ဝါခီတပၤ လၢ ယိၤကီၢ်တပၤ ဒီးဖဲန့ၣ် ယလဲၤစံးဒီးယၤ ယဆ့ၣ်နီၤလၢ အဝဲန့ၣ် ပှၤပူၤခိၣ်ထိၣ်န့ၣ် တၢ်သၢနၤ သၢနၤန့ၣ် ပှၤတဲတၢ်လ့ပစီ ကဟဲဘၣ်နၤမျိုးမျိုးလီၤဒီး ကမၤနၤမျိုးမျိုးလီၤ ဒီး တၢ်သ့ၣ်တဖၣ်န့ၣ် အနၢ်ဒိၣ်ရၣ်မး တဲဒၣ် ဘၣ်ဆၣ်သနာ်န့ၣ် ယစံးန့ၣ် အိၣ်ထီၣ်လၢတၢ်ဟဲသီၣ်ဆီၣ်ဆီၣ်ဆါဆါလၢ တၢ်ချၢတဆၢန့ၣ် ဘၣ်ဆၣ်သနာ်န့ၣ် ယတသ့ၣ်ညါလၢအဟဲဘံယၤ ဟဲမၤယၤ ဟဲကၠီၤယၤနီတမံၤဘၣ်. လၢယၤန့ၣ် ယသးတံၢ်ပှဲၤလၢယဖိသၣ်လံၤခါလီၤ ယတပျံၤတၢ်ဘၣ်ယၤန့ၣ် ဝံၤလီၤလၢပှၤပူၤအခိၣ်ထိၣ်ဘၣ်ဆၣ်သနာ်န့ၣ် သ့ၣ်ညါလၢ တၢ်သ့ၣ်တဖၣ်န့ၣ် မၤယၤတန့ၢ် မၤယၤတန့ၢ်နီတမံၤဘၣ်. ဘျီန့ၣ် ယအိၣ် ယအိၣ် ဝါမုၢ်သၢနၤဘၣ်ဆၣ်သနာ်န့ၣ် အဝဲတၢ်တမၤသးဒီးယၤနီတမံၤဘၣ်. ယသ့ၣ်ညါလၢယမၤနၢၤတၢ်ခဲလၢာ်, သ့ၣ်ညါလၢယမၤနၢၤတၢ်စိတၢ်ကမီၤခဲလၢာ်, အဝဲ တၢ်တဟဲနီတမံၤဘၣ်. အဃိသတးန့ၣ် ယနာ်လၢ ဟီၣ်ခိၣ်တၢ်စိတၢ်ကမီၤ ဟီၣ်ခိၣ်တၢ်စိတၢ်ကမီၤန့ၣ် မၤယၤတန့ၢ် မၤဖုဖုတန့ၢ်ဘၣ်. အဝဲ လၢလီၢ်ခံတခီ ယလဲၤစံးဝဲဒၣ်လၢ သီခါမၢယလဲၤစံးလၢဃိာ်ခီၣ်ထံး, သီခါပှၤ မၢယလဲၤစံးလၢဃိာ်ခီၣ်ထံး, တဲဒၣ် တၢ်လၢဃိာ်ခီၣ်ထံးန့ၣ် နန့ၢ်ဘၣ်တၢ်စိတၢ်ကမီၤ န့ၢ်ဘၣ် သ့ယံာ်ဒီး ဒီး ပှၤလဲၤတ့ဃိာ်တခါန့ၣ်, ပှၤလဲၤတ့ဃိာ်တခါန့ၣ် လဲၤတ့ဝဲဒၣ်လၢ ပှၤသံအကပၤ, ဃိာ်တဖျၢၣ်န့ၣ် ပှၤသံအကပၤ ပှၤသံအကပၤထံးမးတဲဝဲ, ဒီးဖဲန့ၣ်အခါန့ၣ်န့ၣ် ယလဲၤစံးတယၤလၢဃိာ်ခီၣ်ထံး, ပှၤ ယဘၣ် စံးတယၤတၢ်ချံရၣ်တဟါန့ၣ် ဝီလီၤလၢဃိာ်ခီၣ်ထံး, တၢ်န့ၣ်ဘၣ်လၢပှၤလဲၤမၤဘူၣ်တၢ်လၢဃိာ်ခီၣ်ထံးဂၤဒီး ပှၤလဲၤမၤဘူၣ်တၢ်လၢဃိာ်ခီၣ်ထံးဘျီန့ၣ် အဝဲကဲ အမၤလီၤဝဲဒၣ် ဒီးကိၣ်ဖိနီဖိအမ့ၢ်မနုၤဧါ, အဝဲ တၢ်ဃံသးသ့ၣ်တဖၣ်န့ၣ် ဟဲအ့ၣ်ပသံဟီယၤန့ၣ် တဲနၤ ဟဲထီၣ်ဒီဒူၣ်, ဟဲဘျီဒုး တၢ်ဃံသးအိၣ်ဒီးအဒိၣ်အဆံး, ဟဲထီၣ်လၢယခီၣ်န့ၣ် စးထီၣ်လၢယခီၣ်မုၢ်ခိၣ်, စးထီၣ် ဘျီဒီးဟဲဟဲဟဲထီၣ်ဒီဒူၣ် ဟဲထီၣ် တၢ်သီခါတဲ တလိၣ်ဒဲသံအီၤဘၣ်မး, အဝဲန့ၣ် ဒီးပစိၤမ့ၢ်အ့ၣ်ဘၣ်ဆၣ်နာ်န့ၣ်န့ၣ် တလိၣ်ဒဲသံအီၤဘၣ်, ဘျီဒုး စ့လဲၤလိာ်လီၤ. Buddhaṃ saraṇaṃ gacchāmi, dhammaṃ saraṇaṃ gacchāmi, saṅghaṃ saraṇaṃ gacchāmi. ဘျီဒုး တၢ်တခီန့ၣ် ယစ့လၢ buddhaṃ saraṇaṃ gacchāmi မး, ယဘံၣ်လီၤယမဲာ် ယစ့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  ပှၤလၢတၢ်ဃံသးဖးညီဒုး ဟဲအ့ၣ်ယၤနၤ ဟဲအ့ၣ်ယၤဒီဒူၣ်ဒီထၢ အ့ၣ်တရူးပသံဃီ လၢယသးနါပှၤန့ၣ် ရံတၢ်ခါဒုးအံၤ ဘူး ယကပာ်တီၤအံၤ ဖဲမျးသံဟီလိၤ ပသၢသးတကဘျံးလီၤ မ့ၢ်တၢ်ဒုး ပှၤအံၤတရူးပသၢအံၤ ဝဲ ဒီးယဖံဖံဘၣ်ခိၣ် ယသးသးနါပှၤအံၤ ဝဲဒီဘ့ၣ် ယဆိကမိၣ် မ့ၢ်တၢ်ခါဒုး အဝဲ ယဘ့ၣ်ပိာ်အံၤလၢာ်လိၤလီၤ တၢ် တၢ် အူဂ့ၤဃီမ့ၢ် အဝဲ တၢ်ဃံသး တၢ်ဃံသးလၢအဒိၣ်ဃီဒီးတၢ်အ့ၣ်တၢ်ဆါရၣ်အံၤ လၢအ့ၣ်ဃီ ယၤတဘျီဘျီန့ၣ် ဘူးယကပျၢ်ဝံၤဖဲမျးသံဃီ ဒီးပစိၤသ့ၣ်တဖၣ်န့ၣ် ဟဲဟီၣ်ပသုဃီ ယခိၣ်သးနၢ်ဃံ ယစုယခီၣ်န့ၣ် ပှၤ လီၤကရဲဒီဂၤယလီၤ ယဆိကမိၣ် ဆိကမိၣ်ဒုး ပစိၤစုဒုး ကအိၣ်ဒီဒူၣ်ဒီထၢယၤ ယဆိကမိၣ် ဘၣ်န့ၣ် ဘၣ်ဆၣ်နာ်န့ၣ် ယကိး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 တၢ်န့ၣ် မုၢ်ဝါခွါ ယရူးပသံး ပတုၤလၢမုၢ်ဝါခွါန့ၣ် အဝဲ တချုးလၢမုၢ်ဝါဒံး အဝဲန့ၣ် တချုးလၢကဘၣ်လၢ ဖးဖီမုၢ် 12 နၣ်ရံၣ်လၢမုၢ်နၤခီ မ့ၢ်နၤန့ၣ် အဝဲ ဘျီဒီး ယရူး Buddhaṃ saraṇaṃ gacchāmi, dhammaṃ saraṇaṃ gacchāmi, saṅghaṃ saraṇaṃ gacchāmi ဘျီန့ၣ် အဝဲတၢ်ဟဲလီၤလၢ တၢ်ဟဲယူၤလီၤလၢဃိာ်အခိၣ်ဒီတခါ ဟဲယူၤလီၤသီၣ်ရူၤရူၤ ဟဲယူၤလီၤသီၣ်ရူၤရူၤဘျီဒီး ကၠီလီၤ အဝဲဖဲယရူး Buddhaṃ saraṇaṃ gacchāmi, dhammaṃ saraṇaṃ gacchāmi, saṅghaṃ saraṇaṃ gacchāmi အန့ၣ် အဝဲဟဲကၠီလီၤယထးခိၣ်န့ၣ် တၢ်သုကၠီ ယဆိကမိၣ်ကဘၣ်မ့ၢ်ဃဲဃာ် ဃဲဃာ်ဘျီဒီး အန့ၣ်ဘျီဒီး ယတပျၢ်ဒံး ယထးခိၣ်ဒံးဘၣ်. အဝဲန့ၣ် ခီပညီယတပံးဃာ်ယထးခိၣ် ယမၤဂ့ၤလီၤ ခီပညီယပံးဃာ်အီၤကယီဒီမး တမ့ၢ်လၢယအိးထီၣ်ဖးလဲၢ်အီၤ ယတဲဖးဒိၣ်တၢ် အဝဲကၠီဃာ်လၢယထးခိၣ် လၢအဖီလာ်တပၤ အဖီခိၣ်တပၤဘျီန့ၣ် ယမၤဂ့ၤလီၤ Buddhaṃ saraṇaṃ gacchāmi, dhammaṃ saraṇaṃ gacchāmi ယမၤဂ့ၤလီၤလၢ အဝဲ ယထးခိၣ် ယကိာ်ကဒုလာ် ခီပညီယမၤဂ့ၤလီၤကသုဒ်ယၤမး တမ့ၢ်လၢယမၤထွဲထီၣ် Buddhaṃ saraṇaṃ gacchāmi, dhammaṃ saraṇaṃ gacchāmi, saṅghaṃ saraṇaṃ gacchāmi န့ၣ် တမ့ၢ်လၢ ယမၤတဘူၣ်လၢၤ ယဘၣ်ယိၣ်လၢကမ့ၢ်ဘၣ်ဖုးဖျၢထီ တၢ်ဘ့ၣ်န့ၣ်မ့ၢ်ဃဲဃာ်အံၤမ့ၢ်တၢ်မနုၤလဲၣ် ဘျီဒီးယဟဲက့ၤဘျီဒီး သီခါပှၢ်န့ၣ် သီခါလူၤထွဲတပၤန့ၣ် အဝဲတဲယၤ တၢ်န့ၣ်န့ၣ် တၢ်စိတၢ်ကမီၤ တဲဝဲဒၣ် တၢ်စိတၢ်ကမီၤဖးဒိၣ် အနီၢ်နီၢ် အကၠီလီၤနထးခိၣ်န့ၣ် နဘၣ်ပျဲနုာ်အီၤလၢနကိာ်ပူၤမး တဲဝဲ တဲမ့ၢ်ပျဲနုာ်အီၤလၢနကိာ်ပူၤန့ၣ် အဝဲဝးနုာ်လၢနကိာ်ပူၤန့ၣ် ခီပညီတၢ်စိတၢ်ကမီၤနအိၣ်ဒီး power တၢ်စိတၢ်ကမီၤ ဖဲန့ၣ်အခါဒ်န့ၣ် ကွၢ်ဖဲနကတဲတၢ်လီၤ. အဝဲန့ၣ် ပှၤတဂၤန့ၣ် မ့ၢ်ဆိးက့ၤအဒိ အကလၤမ့ၢ်ဟး အကဘၣ်လဲၤကွဲဒၣ် ခီပညီအကဘၣ်လဲၤတီၢ်သံဒၣ်ဖဲန့ၣ်ဖဲန့ၣ်န့ၣ် အဝဲန့ၣ် နဘံၣ်လီၤလီၤနမဲာ်တဘျီဃီန့ၣ် နတၢ်စိတၢ်ကမီၤခါန့ၣ် လၢအဒိနကတဲထီၣ်တၢ်တခါန့ၣ် နကတဲပှၤတဂၤန့ၣ်အဘၣ်ဒ်လဲၣ်ဒ်လဲၣ်န့ၣ် အဝဲန့ၣ် ခီပညီန့ၣ် နကလုၢ်တခါန့ၣ် သီၣ်ထီၣ်ဝဲဒၣ် လၢန power တခါန့ၣ် နတၢ်စိတၢ်ကမီၤန့ၣ် အဝဲ ဒုးတဲထီၣ်နၤတဘျီဃီလီၤ. ခီပညီနကစၢ်မ့ၢ်တအဲၣ်ဒိးတဲဘၣ်ဆၣ်နာ်န့ၣ် အဝဲ နတၢ်စိတၢ်ကမီၤန့ၣ် ဆှၢထီၣ်နထးခိၣ်အတၢ်စံးတၢ်ကတိၤလၢ ပှၤတဂၤန့ၣ် အဘၣ်တီၢ်သံဖဲန့ၣ် အဘၣ်တီၢ်သံဖဲတၢ်လီၢ်ဝဲန့ၣ်ဝဲန့ၣ် ပှၤတဂၤန့ၣ်ဘၣ်လဲဖဲတၢ်လီၢ်ဝဲန့ၣ်ဝဲန့ၣ်န့ၣ် ခီပညီနကလုၢ်ကထါ power speech ခါန့ၣ် အဝဲန့ၣ် ဆှၢနၤဖဲန့ၣ် အဝဲတၢ်စံးတၢ်ကတိၤ တၢ်စိတၢ်ကမီၤတခါန့ၣ် ဆှၢနၤ နထးခိၣ်အတၢ်တဲထီၣ်ဝဲန့ၣ် ဆှၢနၤဖဲန့ၣ်လီၤ. တဲထီၣ်ဝဲဒၣ်ဒ်န့ၣ်လီၤ. တၢ်ခါန့ၣ်နဘၣ်သ့ၣ်ညါလၢ power လၢနဒိးန့ၢ်ဘၣ်လၢနစ့တယါန့ၣ် အအိၣ်လီၤဒီး အဝဲန့ၣ် ခီပညီန့ၣ် ယတပျဲနုာ်အီၤလၢယကိာ်ပူၤဘၣ် ယတဲ သီခါပှၤလူၤထွဲဂၤန့ၣ် ယတဲအီၤ အဝဲတဲဒၣ် နမ့ၢ်တပျဲနုာ်နီၤဒီး အဝဲနန့ၢ်ဘၣ် power ဖးဒိၣ်နၤန့ၣ် နတယါအီၤန့ၣ် ယတဲအီၤမ့ၢ်ကန့ၣ်ဃီ လုၢ်လီၤခံဘျီ ယဟးစံးတ့ၢ်ယၤ တၢ်ဒ်န့ၣ် တမၤလၢၤအသးဒီးယၤနီတမံၤဘၣ်. အဝဲန့ၣ် ယသ့ၣ်ညါလီၤဆီတၢ်တခါန့ၣ်လီၤမး. ဒီးလီၤဆီဘၣ်ဆၣ်နာ်န့ၣ် ယဘၣ်တူၢ်ဝဲဒၣ် တၢ်ကီတၢ်ခဲ တၢ်နးတၢ်ဖှီၣ်လၢအမ့ၢ်ဝဲဒၣ် တၢ်အ့ၣ်ယၤကိၢ်ယၤ ဃါတဒါ ဘူးကီ ပျၢ်အံၤဖဲမျးသံကလံၤကလံၤဟီဒီး အပှၤတမ့ၢ်တၢ်ဂ့ၤ အဃိသတးလုၢ်လီၤခံဘျီဒီး ပသ့ၣ်ညါဂ့ၤလီၤ. ပသ့ၣ်ညါလၢ ဘူၣ်ဂ့ၤဘါဂ့ၤဒၣ်လၢ ပကဲထီၣ်က့ၤပှၤခရံာ်ဖိ, အဝဲန့ၣ်န့ၣ် ကဲထီၣ်ပှၤခရံာ်ဖိဘျီန့ၣ် ပသ့ၣ်ညါလၢ မ့ၢ်ဝဲဒၣ် ကစၢ်ယွၤအတၢ်ဃုထၢပှၤလၢ ပကဘၣ်စူၢ်က့ၤနာ်က့ၤအီၤလီၤမးလီၤ. ဒီးဖဲန့ၣ်တခါဒီး လၢ သ့ၣ်နီၣ်ဂ့ၤဂၤ လၢမဲာ်ညါတခါဒီး မဲာ်ညါတခါ ယဟဲအိၣ်လၢမဲၢ်ရမိၢ်, ဟဲအိၣ်ဒီးဖိဒီးလံၤ ဒီးဖိဒီးမါလၢမဲၢ်ရမိၢ်, အဝဲန့ၣ်ပှၤကစၢၢ်ခိၣ် အဝဲတဲပျးယၤ, ဒီးဖဲန့ၣ်အခါန့ၣ် ယကဲဘံၣ်ဘၢတဘျီ, ကဲဘံၣ်ဘၢတဘျီန့ၣ် ပဟးခိးဒီးလၢ ကိၢ်ဒီးခီၣ်ထံး, ဟးခိးဒီးလၢကိၢ်ဒီးခီၣ်ထံး ပှၤညီတဲပှၤထံၣ်ဝဲဒၣ် ပှၤ တၢ်ဟဲကွံာ်လီၤပသံလၢာ်ဖးဒိၣ်ဖဲအဝဲ ခီပညီသ့ဖးဒိၣ်တခိၣ်အခးလၢ်ဖဲန့ၣ် အတၢ်က့ၤစံၣ်ထီၣ်လီၤဖဲန့ၣ်လီၤ. ပလူၤပသံအီၤ ပဝးလီၤဃူလိာ်ပသးဒီးဘံၣ်ဘၢတဒူၣ်န့ၣ် ပလူၤဃုပသံအီၤဖဲန့ၣ် လူၤဃုဘၣ်ဆၣ်နာ်န့ၣ် ဃုတဘၣ် ခီပညီသီတၢ်မဲာ်ညါသီတူၢ်ပြံတူၢ်ပြံလၢလၢၢ်ပူၤလံပူၤဖဲန့ၣ် ပှၤနီၢ်ကျါတဲ တၢ်ဃါန့ၣ်တၢ်ဆူၣ် အဝဲယတဲပျးလၢပှၤဟံၣ်ဒိၣ်လ့ခိၣ် ပှၤဟံၣ်ဒိၣ်လ့ခိၣ်တဲဒၣ် တၢ်လၢပှၤမဲၢ်ရမိၢ်ဟီဒၣ်ဒၣ် ပှၤတပျံၤတၢ်နီတစံၣ်ခိၣ်ဝဲ ပှၤဒိၣ် တၢ် ဖဲန့ၣ်ဃါဒၣ်ဖဲထံထီၣ်ပၢၢ်တခါန့ၣ်ဒၣ် ပှၤလဲၤလီၤ ပှၤဟံၣ်ဒိၣ်လဲၤလီၤလၢညါတဂၤ ဖဲထံထီၣ်ပၢၢ်တခါန့ၣ် အဝဲ ခီ အဝဲန့ၣ် ပျုၢ်အခီယူၤလီၤပသဲသးဖဲန့ၣ် တၢ်သုဘြုး ဒီးပှၤတဂၤန့ၣ် စံၣ်ပသံအခီၣ်တထီ ဟဲက့ၤတုၤဒီးလၢဟံၣ်ဒီး ဆိးက့ထီၣ်ဒီးသံလိာ်လီၤတဘျီဃီ တဲဒၣ်မ့မ့ၢ်လၢ မဲၢ်ရမိၢ် အဝဲန့ၣ် ဘီကြီအခိၣ်ဃၢၤဖဲ အဝဲန့ၣ်ကၠိ တီၢ်ဖုၣ်ကၠိ တၢ်တပာ်န့ၣ်န့ၣ် တၢ်တီၢ်သ့ၣ် တၢ်တကျိာ် တၢ်လဲၤတၢ်ခး တၢ်တီၢ်သ့ၣ်လၢပှၤသူခိၣ်အလုၢ်အလၢ် လဲၤကွဲက့ၤအဖိဝံကလၤ လဲၤတီၢ်သ့ၣ်တၢ်ဖဲန့ၣ် တၢ် ဒီယုၢ်လီၤတဲလီၤတဃီ ထိၣ်ဒ့ၣ်ဒံၣ်ဘ့ၣ်အူ ဆီဒံၣ်ဒ့ၣ် ဆီဒံၣ်ဘ့ၣ်အူအမ့ၢ်မနုၤလၢလဲၤတီၢ်သ့ၣ်တကျိာ်ဒီး ဆီဖိ လဲၤမၤသံဆီဖိလဲၤတီၢ်သ့ၣ်ဒီး လီၤတဃီ န့ၣ် ပှၤလဲၤတဘူၣ်နီတဂၤ စးထီၣ်တုၤလီၤ လၢညါဟီန့ၣ် ပှၤမဲၢ်ရမိၢ် တလဲၤဒံးဘၣ်အခါန့ၣ် အဝဲန့ၣ် ခီပညီစံၣ်ပျီ ဖဲ ဘီကြီပူၤ ဖဲကဝီၤယဲၢ်ကး ဘီကြီပူၤအဝဲန့ၣ် တဲဒၣ် ပှၤကစၢၢ်ခိၣ် ပှၤဟံၣ်ဒိၣ်လ့ခိၣ်အစံၣ်ပျီမး ဘျီန့ၣ်အဆါန့ၢ်က့ၤဝဲ အဝဲ ကလီၤဝါ ကလီၤဝါပှ့ၤန့ၢ်က့ၤပှၤဒိကသဲး အလီၢ်ဖဲန့ၣ်မး တၢ်လီၢ် ခီပညီ အလဲၤမၤအီၤတဘူၣ်လၢၤ ဆါန့ၢ်က့ၤကလီၤဝါ ခီပညီ တၢ်တီၢ်သ့ၣ်တကျိာ် မၤမၤလီၤ အဝဲသ့ၣ်လဲၤတီၢ်သ့ၣ်ဒၣ် လဲၤလဲၤတၢ်ခးတၢ် လၢခီပညီပှၤသူခိၣ်အလုၢ်အလၢ် ခီပညီန့ၣ် အဘၣ်ကီဘၣ်ခဲ ဘၣ်ဆူးဘၣ်ဆါမၤမၤလီၤ တဟါန့ၣ် လဲၤကွၢ်အီၤက့ၤတဘူၣ်လၢၤဘၣ် အဃိသတးန့ၣ် ဆါန့ၢ်က့ၤကလီၤဝါလၢပှၤဒိကသဲးအဂီၢ် ဖဲ အကိးထံဖဲန့ၣ် ထံထီၣ်ပၢၢ်ဃါတဒါ တဲပှၤတလဲၤနီတဂၤ တၢ်လီၢ်ခါန့ၣ် ပှၤလဲၤတဘူၣ်နီတဂၤ ပှၤဟံၣ်ဒိၣ်တဂၤန့ၣ် တဲပျးယၤ နမ့ၢ်လဲၤလီၤ ဘျီဃီန့ၣ် နမ့ၢ်ထံၣ် ဒ်သိး နမ့ၢ်ထံၣ်ဝဲဒၣ်တၢ် တဂ့ၤတဝါန့ၣ် အဝဲ နဟဲက့ၤနသံလီၤဘျီဃီလီၤ. ဘျီဒီး တၢ်လဲၤခီဖျိန့ၣ် ကၠိလၢကဝီၤယဲၢ်ကးအခါန့ၣ် အဝဲ တၢ် မ့မ့ၢ်လၢပှၤပျံၤတၢ်သ့ တၢ်လီၤပျံၤလီၤဖုးအိၣ်ဒီး အဝဲမ့ၢ်ယၤဒီး ယတပျံၤတၢ်တသ့ဘၣ်မး, ယတပျံၤတၢ်ဘၣ်ယၤ, အဝဲ ယလဲၤလၢဖှ့ဘီလူၤ တၢ်ဖဲန့ၣ်အခါဒၣ် ဖှ့ဘီလူၤမ့ၢ်လၢအူပှၤတဟဲအိၣ်ဒံး, အဝဲန့ၣ် ယလဲၤဝံအီၤတခိၣ်သး, ယလဲၤဝံအီၤတခိၣ်သးဒီး ယဟဲက့ၤအီၣ်တနီၤ ယဟဲက့ၤဆါအီၤတနီၤ, ဖဲလၢ အဝဲန့ၣ် ပှၤဖှ့ဘီလူၤအိၣ်လၢညါဃီတဒၣ် အတခိၣ်သးဒီဒူၣ်ဒီထၢ, ပှၤလဲၤတဂၤပှၤဝံအီၤ ပှၤလဲၤခံဂၤပှၤဝံအီၤလီၤဖဲန့ၣ်အခါ, ယဘၣ်လၢတခိၣ်ဖျိအခါ ယလဲၤယဟဲက့ၤဆါအီၤ ပှၤညီဟံးအီၤဝဲရၤ, ဒီးဖဲန့ၣ်အခါ ယဟဲက့ၤဘၣ်လၢအဝဲ တၢ်သွၣ်ခိၣ်အကျဲ, တၢ်သွၣ်ခိၣ်တခါန့ၣ် အဝဲတဲဒၣ် ခီပညီ ပျုၢ် အဝဲဝဲခူၣ်လီၤပှၤတဂၤန့ၣ် အဝဲန့ၣ် ပှၤတဂၤန့ၣ် အနါဟီဒီး လၢညါဟီန့ၣ် အတၢ်အိၣ်ဒီး အတၢ်စုညါတဘ့ၣ်ဘၣ်, အတၢ်စုညါတဘ့ၣ်န့ၣ် ခူၣ်လီၤတီတီ အဝဲန့ၣ် ပဟဲက့ၤဘၣ် အကပၤထံၣ်နယီၤဘၣ်လီၤ အပူၤအဝံ အကပၤကံကိၢ်ဖိမး နယီၤဘၣ်တက့ၢ်မး, တၢ်ကျဲအဂၤတအိၣ်ဝဲ တၢ်ကဆူၣ်ဂၤန့ၣ် ယဟဲက့ၤသုးမုၢ်ခံတၢ်နါတဂၤမးမးလီၤယၤန့ၣ် ယတပျံၤတၢ်ဘၣ်, ဒီး ယဖါတံၢ်တဂၤအဝဲတဲဒၣ် နဲဂၤမ့ၢ်နတပျံၤတၢ်မ့ၢ်နလဲၤပာ်တဒၢက့ၤနသူၣ်နသးဖဲလဲၣ်နၤတဂၤအံၤ, တၢ်န့ၣ်ဒၣ်ပှၤတဲ အဝဲန့ၣ် တၢ်စုညါတဘ့ၣ်န့ၣ် အတၢ်ဖျါထီၣ်တဘျီဘျီ ပှၤညီ အတၢ်ဟဲပျးသးမးမး, ပှၤလဲၤပာ်လီၤက့ၤလၢ ပှၤတဂၤန့ၣ် အပူၤ အကစၢ်တဂၤန့ၣ် အပူၤခိၣ်ထိးဘၣ်တၢ်န့ၣ် အတၢ်ဟဲပျးထီၣ်သးတဘျီဘျီ, ပှၤထံၣ်ဝဲလၢညါ ပှၤသံတဂၤလံတဲဝဲ, ယတဲ ပှၤသံန့ၣ် ယဲယတခဲဘၣ် ယဲယတပျံၤတၢ်, ယနာ်လၢဟီၣ်ခိၣ်တၢ်မၤအၢမၤသီယၤတန့ၢ်ဘၣ် ယကဲထီၣ်ပှၤခရံာ်ဖိ ယကဲထီၣ်ပှၤခရံာ်ဖိလီၤ ယနာ်လၢခရံာ် ယနာ်လၢကစၢ်ယွၤလီၤ. ဖဲန့ၣ် ဘၣ်ဒီးပအိၣ်တယံာ်ဘၣ်န့ၣ် ပလဲၤထီၣ်ပျီဂၤဒီး လၢအဝဲကဝီၤယဲၢ်ခးဂၤဒီး လဲၤပျီလၢကဝီၤယဲၢ်ခးဘျီဒီး တၢ်လၢ ယဒၢးအဆၢခိၣ် ကဝီၤယဲၢ်ခး ပှၤကိးဝဲဒၣ် ဃိခီၣ်ထံး ပဟံၣ်ခီၣ်ထံးဂၤန့ၣ် အဝဲ ပှၤထံၣ်ဝဲဒၣ် တၢ်တူၢ်ကိၣ်တဒု ပှၤကညီတဂၤန့ၣ် ပှၤကညီတဂၤန့ၣ် အဝဲ ပှၤဟံၣ်ဒိၣ်လ့ခိၣ် ဟဲထံၣ်ဝဲဒၣ်လၢညါန့ၣ် အတၢ်က့ၤ အတၢ်ဆိးက့သံ တဂၤခံဂၤလံတဂၤန့ၣ် ပှၤကညီထံၣ်မးမးလီၤ. တဲ ဒီးပှၤဒဲကဝီၤဖိတဲသးထံၣ်တဘျီဒံး တဂၤန့ၣ်သးထံၣ်တဘျီဒံး တဲ အတၢ်ဟး အတၢ်ခိၣ်သးတအိၣ်ဘၣ် အကိာ်ဘိတူာ် ခီပညီ အကိာ်ဘိတူာ်န့ၣ် အသွံၣ်ဟဲကလးထီၣ်လၢ အတၢ်တဲဒၣ်သိး နံၤနူၢ်နံၤနူၢ် အသွံၣ်ဟဲကလးထီၣ်လၢအကိာ်ဘိန့ၣ် ပိလိပိလိ အဃိသတးန့ၣ် ပှၤမ့ၢ်ထံၣ်အီၤန့ၣ် ပှၤကၠိမ့ၢ်တဆူၣ်ဘၣ် ပှၤကၠိကမီၤမ့ၢ်တဆူၣ်ဘၣ်န့ၣ် ပှၤသံမးမးလီၤ. အဝဲ ယဲအီၤဒီးယတပျံၤတၢ်မး ယဟးသုးမုၢ်ခံတၢ်နါ ယဟးခးပျံၤပျါ ယဟးသုးမုၢ်ခံတၢ်နါလီၤယၤန့ၣ် ယတပျံၤတၢ်နီတမံၤဘၣ်ယၤန့ၣ် လၢယတၢ်အိၣ်မူပူၤ တၢ်ပျံၤတၢ်ဖုးတအိၣ်ဒီးယၤဘၣ်. အဃိန့ၣ် တၢ်ဒ်န့ၣ်သ့ၣ်တဖၣ်န့ၣ် ယတထံၣ်နီတဘျီဘၣ်. ယနာ်လၢဟီၣ်ခိၣ်အတၢ်စိတၢ်ကမီၤ ဟီၣ်ခိၣ်အတၢ်လီၤပျံၤလီၤဖုးန့ၣ် ယမၤနၢၤဃာ်လၢကစၢ်ခရံာ်အမံၤလီၤ. အဃိသတးန့ၣ် ယကဲထီၣ်ပှၤခရံာ်ဖိတဂၤန့ၣ် လၢယတကဲထီၣ်နဟဲပှၤခရံာ်ဖိ ယတပျံၤတၢ်ဘၣ်ယၤန့ၣ် ယတပျံၤတၢ်နီတဘျီဘၣ်. ယတသ့ၣ်ညါလၢတၢ်ပျံၤတၢ်ဖုးအိၣ်ဒီးယၤနီတဘျီဘၣ်ယၤန့ၣ် ဒီးပတဲပျးဖိပလံၤ ပှဲၤအံၤလီၤနီၤ. အဝဲန့ၣ် ကစၢ်အဘျုးအဖှိၣ် ကလီၤလးဘၣ်သု ထူထူတီတီ, ဒီးမ့ၢ်နၢ်ဟူဘၣ်ဖုဖုအတၢ်တဲဝဲအံၤဒီး like, share, subscribe စၢၤဖုဖုယဲနီၤ. ကစၢ်ယွၤကဆိၣ်ဂ့ၤသုထီဘိတဘိယူၢ်ဃီလၢသုတၢ်အိၣ်မူပူၤကိးဒံနီၢ်ဂၤဒဲး ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ အိၣ်မုာ်ဆိးပၢၤကိးဒံနီၢ်ဂၤဒဲးန့ၣ် မ့ၢ်ဖုဖုအတၢ်ဆၢဂ့ၤဒီးဆၢမုၢ်လၢ်ဒိၣ်ကတၢၢ်န့ၣ်လီၤ. တၢ်ဘျုး.